ကဲ နံၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒုးကအိၣ်ဝဲဒၣ်သၢပတီၢ် တၢ်ဂ့ၢ်တၢ်ကျိၤကစီၣ်သ့ၣ်တဖၣ်နီၤ. တၢထံၣ်န့ၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ BGF အဝဲဟ့ၣ်ပလီၢ်ဝဲဒၣ် အဝဲဘၣ်ဃးဝဲဒၣ်လၢ ပှၤလၢဟဲနုာ်လီၤဖံးတၢ်မၤတၢ် ပှၤထံဂုၤကီၢ်ဂၤဖိသ့ၣ်တဖၣ်လၢဟဲနုာ်လီၤဖံးတၢ်မၤတၢ်ဖဲအဝဲဒၣ်ရၤမတံဟီၣ်ကဝီၤတၢ်လီၢ်သ့ၣ်တဖၣ်ဘၣ်ဃးဝဲဒၣ်လီၤ. ပှၤလၢအမၤဝဲတၢ်မၤလၢဘၣ်ဃးဝဲအဝဲဒၣ် online တၢ်လံၣ်အီၣ်လီအီၣ်ကျိၣ်စ့သ့ၣ်တဖၣ်န့ၣ် BGF ဟ့ၣ်ပလီၢ်ဝဲဒၣ်လၢကဘၣ်ဟးထီၣ်ကွံာ်ဝဲဒၣ်လၢအဆိအချ့ စးထီၣ်လါမ့ၤ 1 သီတုၤလၢအဝဲဒၣ်လါအီကူးအတီၢ်ပူၤမ့ၢ်နီၤ, လါမ့ၤ 1 သီတုၤဝဲဒၣ်လၢလါအီကူး 31 သီအစဲးခံကတၢၢ်န့ၣ် ကဘၣ်ဟးထီၣ် အဂ့ၢ်အကျိၤတခါဒီး တၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ BGF ဟးထၢန့ၢ်ဆူၣ်ကဒီးကမျၢၢ်စ့လၢတၢ်ကဘၣ်ဆီၣ်ထွဲမၤစၢၤဝဲဒၣ် BGF သုးဖိသ့ၣ်တဖၣ်အဂီၢ် ဒီးတၢ်ကစီၣ်သၢခါတခါန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢခဲအံၤ သုးမီၤစိရိၤလၢအကိးလီၤသးလၢ အောင်ဇေယျ သုးကျိၤလၢကဟဲထီၣ်ဝဲဒၣ်ဆူရၤမတံအဝ့ၢ်သ့ၣ်တဖၣ်န့ၣ် ဟဲမၤန့ၢ်ဝဲတၢ်လီၢ် ဟဲသုးဒိၣ်အသးဘူးထီၣ်ဝဲရုၢ်ရုၢ်န့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢအဝဲသ့ၣ်သုးတဖၣ်ဟဲတုၤဝဲဒၣ်လၢ အဝဲဒၣ်ကီးတရံးဒီး ရၤမတံအဘၢၣ်စၢၤလၢကျဲအ့ရှါကျဲမုၢ်ခိၣ် စၢပူၤလၢကွဲးလီၤသးလၢ မြဝတီ ကြိုဆိုပါ၏ မြဝတီမြို့ကို ကြိုဆိုပါ၏ အဟီၣ်ကဝီၤတၢ်လီၢ်ဖဲန့ၣ်လံ. တူၢ်လိာ်မုာ်သုလၢရၤမတံဝ့ၢ် အဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် သုးမီၤစိရိၤဟဲထီၣ်တုၤဝဲဒၣ်လံန့ၣ်လီၤ. ပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. ကဲ ပကလဲၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤနီၣ်ဂံၢ်တၢဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ် ပသ့ၣ်ညါဝဲဒၣ်လၢ BGF ဟ့ၣ်ပလီၢ်ဝဲဒၣ် ထုးထီၣ်ဘိးဘၣ်ရၤလီၤဒီးဟ့ၣ်ပလီၢ်ဝဲဒၣ် ပှၤလၢပှၤထံဂုၤကီၢ်ဂၤဖိလၢအဟဲနုာ်လီၤမၤတၢ်လၢ အဝဲဒၣ်ဘၣ်ဃးဒီးတၢ်မၤတၢ်လၢ online game သ့ၣ်တဖၣ် တၢ်လံၣ်အီၣ်လီအီၣ်ကျိၣ်စ့လၢ online သ့ၣ်တဖၣ်န့ၣ် ကဘၣ်ဟးထီၣ်က့ၤလၢအဆိအချ့ဒီးက့ၤက့ၤဆူအလီၢ်အကျဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ဘၣ်တၢ်ကွဲးလီၤဝဲဖဲလါအ့ဖြ့ၣ် 5 သီ လါအ့ဖြ့ၣ် 4 သီ 2024 အနံၤမ့ၢ်နီၤ. ကညီကီၢ်စဲၣ်ရၤမတံဝ့ၢ်ဟီၣ်ကဝီၤ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ရၤမတံဟီၣ်ကဝီၤတၢ်လီၢ်ဝးဝး ပၣ်ဃုာ်ဒီးစွ့ၤကိၣ်ကိၤအဝ့ၢ်န့ၣ် ဂ့ၢ်န့ၣ် စွ့ၤကိၣ်ကိၤဝ့ၢ်စ့ၢ်ကီးန့ၣ် ပှၤထံဂုၤကီၢ်ဂၤနီၤ ပှၤထံဂုၤကီၢ်ဂၤနီၤ ပသ့ၣ်ညါလၢအဟဲနုာ်လီၤမၤတၢ်မၤလၢ online တၢ်လံၣ်အီၣ်လီအီၣ်ကျိၣ်စ့တဖၣ် စးထီၣ်ဖဲလါမ့ၤ 4 သီ စးထီၣ်လါမ့ၤ 1 သီတုၤ လါမ့ၤ 1 သီ 2024 နံၣ် တုၤလါအီကူး 31 သီ 2024 နံၣ်န့ၣ် ကဘၣ်ဟးထီၣ်က့ၤ တုၤကဒါက့ၤဝဲဒၣ်ဆူ ကဘၣ်ဟးထီၣ်က့ၤကဒါက့ၤဝဲဒၣ်ကိးဂၤဒဲးန့ၣ်လီၤ. ဒီးဒၣ် တၢ် တကပၤနာ်က့ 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 အဝဲသ့ၣ်အိၣ်န့ၢ်တုၤဝဲဒၣ်ဖဲလါအီးကထိဘၢၣ် အလီၢ်ခံကတၢၢ်တသီန့ၣ်လီၤ. BGF စးထီၣ်ထုးထီၣ်ဘိးဘၣ်ရၤလီၤဝဲဒၣ်ဖဲ လါမ့ၤ 3 သီ 2024 အနံၤန့ၣ်လီၤ. ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢရၤမတံ ရၤမတံ ဟီၣ်ကဝီၤခဲလၢာ် စွ့ၤကိၣ်ကိၤဝ့ၢ်ပူၤ ပှၤလၢအမၤတၢ်လၢ online တၢ်လံၣ်အီၣ်လီအီၣ်ကျိၣ်စ့တဖၣ် ပှၤထံဂုၤကီၢ်ဂၤတဖၣ် ပှၤမၤတၢ်ဖိတဖၣ်န့ၣ် လၢဟဲမၤတၢ်သ့ၣ်တဖၣ်အံၤန့ၣ် ပှၤလၢအအိၣ်လၢပဟီၣ်ကဝီၤပူၤ ဟီၣ်ကဝီၤပူၤ နသုကဘၣ်က့ၤက့ၤလၢနသုထံလီၢ်ကီၢ်ပူၤတၢ်လီၢ်တၢ်ကျဲသ့ၣ်တဖၣ် လၢသုလီၢ်သုကျဲလၢသုဟဲသ့ၣ်တဖၣ်န့ၣ် BGF သုးကဝီၤနီၣ်ဂံၢ်ခံ mafia သုးခိၣ်တ့ဝ့စံးဝဲဒၣ်န့ၣ်လီၤ. ဒီးတဲဖျါထီၣ်ကဒီးဝဲဒၣ်ဒ်အံၤ လၢပတၢ်ပာ်ဖျါလၢလံာ်လဲၢ်ပူၤဒုး ဖျါဝဲဒၣ်လၢ 5 လါအတီၢ်ပူၤန့ၣ်လီၤ. ပှၤသ့ၣ်တဖၣ်အံၤကဘၣ်က့ၤဝဲဒၣ်န့ၣ်လီၤ. ပှၤလၢအရ့ဒိၣ်ကတၢၢ် ပှၤလၢအရ့ဒိၣ်ကတၢၢ်တဖၣ်ဒုးမ့ၢ်ဝဲတရူးန့ၣ်လီၤ တဲဝဲဒၣ်. ဘၣ်ဃးဒီးတၢ်မၤဝဲ online game တဖၣ် တၢ်မၤအံၤ ပှၤပဲာ်ထံနီၤဖးအဝဲသ့ၣ်အါထီၣ်ဒုၣ်ဒုၣ်န့ၣ်လီၤ. တၢ်နီၢ်နီၢ်တခီန့ၣ် ကမျၢၢ်တပဲာ်ထံနီၤဖး ပှၤပဲာ်ထံနီၤဖးလၢ BGF အီၤနီၤ ပှၤပဲာ်ထံပှၤတဖၣ်တၢ်မၤလီၤမ့ၢ်နီၤ အဃိန့ၣ်မ့ၢ်နီၤ န့ၣ်လီၤ တဲဝဲဒၣ်. အဃိသတးဒီးလၢတၢ်အိၣ်သးအဖီခိၣ် ကမျၢၢ်သ့ၣ်တဖၣ်တဲဝဲစ့ၢ်ကီးလီၤ တဲဝဲဒၣ်ဒ်န့ၣ် တဲဝဲစ့ၢ်ကီးလီၤ. အဃိသတးန့ၣ် တဲဝဲဒၣ် ပှၤကမျၢၢ်တဖၣ်တဲဘၣ်ပှၤစ့ၢ်ကီးလီၤ. အါတက့ၢ်န့ၣ်လီၤ တဲဝဲဒၣ် လၢတၢ်ဂ့ၢ်အံၤအဖီခိၣ် ဘၣ်ဃးဒီး online တဖၣ်အတၢ်မၤတဖၣ် ပကမၤရှဲက့ၤအဂီၢ်န့ၣ် ပထုးထီၣ်လံာ်ဘိးဘၣ်ရၤလီၤန့ၣ်လီၤ. ဆၢကတီၢ်ခဲအံၤဒုး ပဟ့ၣ်လီၤအဝဲသ့ၣ်စးထီၣ်လၢလါမ့ၤ 1 သီ 2024 အနံၤ ပမၢအသ့ၣ်ဟးထီၣ်န့ၣ်လီၤ. ပှၤလၢအဟဲနုာ်လီၤဘၣ်တၢ်သိၣ်တၢ်သီမ့ၢ်ဂ့ၤ တဘၣ်တၢ်သိၣ်တၢ်သီမ့ၢ်ဂ့ၤဒုး ပမၢဟးထီၣ်ကွံာ်ခဲလၢာ်န့ၣ်လီၤန့ၣ် အဝဲတ့ဝ့စံးဝဲဒၣ်န့ၣ်လီၤ. တဲကဒီးဝဲဒၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ ဒ်တၢ်ဂ့ၢ်ဖျါလၢထး တၢ်ဂ့ၢ်ဖျါလၢလာ်အသိးနီၤ တၢ်ဂ့ၢ်ဖျါလၢလာ် တၢ်ဟ့ၣ်ပလီၢ်လံာ်လဲၢ်အပူၤအသိးန့ၣ် ဒ်တၢ်ဂ့ၢ်ဖျါလၢတၢ်ဟ့ၣ်ပလီၢ်ဝဲဒၣ်လၢလံာ်လဲၢ်အပူၤအသိး ခီပညီသုကဘၣ်ဟးထီၣ်ယၤန့ၣ်ယၤန့ၣ် တၢ်ပာ်ပနီၣ်မုၢ်နံၤမုၢ်သီသ့ၣ်တဖၣ်န့ၣ် တၢ်မ့ၢ်တလၢကွံာ်အဝဲသ့ၣ် တၢ်မ့ၢ်တလၢကွံာ်မုၢ်နံၤမုၢ်သီသ့ၣ်တဖၣ်အခါန့ၣ် အဝဲသ့ၣ်မ့ၢ်စဲးအိၣ်ဒံးဝဲန့ၣ် ပဝဲဒၣ် ကီၢ်ပယီၤသုးမုၢ်ဒိၣ် စုဒုၣ်စုတီၤအဖီလာ် BGF ပှၤသုးပၢၤကီၢ်ဆၢ ပှၤဘၣ်မူဘၣ်ဒါတဖၣ် ပကဟံးန့ၢ်အဝဲသ့ၣ်ဂ့ၢ်ဝီဒီး အဝဲ ကဟ့ၣ်အဝဲသ့ၣ်တၢ်ကမၣ်န့ၣ်လီၤ. ဒ်တၢ်ပာ်ဖျါလၢလံာ်ပူၤ လၢလံာ်လဲၢ်ပူၤန့ၣ် ပှၤထံဂုၤကီၢ်ဂၤတဖၣ် မ့ၢ်ဘၣ်က့ၤကဒါက့ၤ က့ၤဝဲအဆင်မ့ၢ်တပျံၤဘၣ် ပကဘၣ်ရဲၣ်ကျဲၤဆိကမိၣ်န့ၢ်ကဒီးအဝဲသ့ၣ် တၢ်လၢအဂီၢ်န့ၣ် BGF ပှၤလံၣ်တၢ်ပၢ mafia ခိၣ် BGF တ့ၢ်ဝ့စံးကဒီးဝဲန့ၣ်လီၤ. တဲကဒီးဝဲဒ်အံၤ, မ့ၢ်က့ၤတဘျီအဂၤ 20, 30, ဆၢကတီၢ်ခဲအံၤဒုး တၢ်ထုးထီၣ်ပာ်ဖျါအပူၤ မ့ၢ်တက့ၤ တၢ်ကဟံးန့ၢ်အဝဲသ့ၣ်ဂ့ၢ်ဝီန့ၣ် လၢတၢ်ထုးထီၣ်ပာ်ဖျါလံာ်ပူၤဒၣ်လီၤ တဲဝဲဒၣ်. တၢ်နီၢ်နီၢ်တမၤဝဲဘၣ်နီၤ ထုးထီၣ်ပာ်ဖျါန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤတကပၤအံၤ ပကဘၣ်ကွၢ်ကဒါက့ၤတၢ်လၢအဝဲသ့ၣ်ဂီၢ်စ့ၢ်ကီးလီၤ. ပှၤတနီၤနီၤကက့ၤအိၣ်က့ၤလၢအထံအကီၢ် အဆင်တပျံၤဘၣ်ဒီးအိၣ်ဝဲစ့ၢ်ကီးလီၤ. အဝဲသ့ၣ်အတၢ်လီၢ်န့ၣ် အိၣ်ဝဲတသ့တဘၣ်လၢၤဘၣ်ဒီးကအိၣ်ဘၣ်က့ၤဝဲ တၢ်လီၢ်လၢအဂၤအဂီၢ်န့ၣ် ပကကွၢ်ဆိကမိၣ်တၢ်ဒီးသးကညီၤစ့ၢ်ကီးန့ၣ်လီၤ တဲဝဲဒၣ်. အဘူးကတၢၢ်ဒုး ဒ်သိးကအိၣ်ဘၣ်ဝဲဖဲကၠီၣ်တဲၣ်ကီၢ်ကသ့အဂီၢ် ပဂုာ်ကျဲးစၢးရဲၣ်ကျဲၤလၢအဂ့ၤကတၢၢ်န့ၣ်လီၤ. လၢနပှၤထံပှၤကီၢ်အိၣ်မး ပှၤက့ၤအိၣ်တသ့ဒုး နထံနကီၢ်မးလဲၤလဲၤတအိၣ်ဒံးဘၣ် နပှၤကလုာ်အီၤ နဆိကမိၣ်မးနီၤ တၢ်ခါန့ၣ်လီၤဆိကမိၣ်မးနီၤ. ဒီးတဲကဒီးဝဲဒ်အံၤ မီၤစိရိၤစုဒုၣ်စုတီၤအဖီလာ် သုးပၢၤကီၢ်ဆၢ BGF သုးကဝီၤခံ ပှၤလံၣ်တၢ်ပၢ အဝဲ BGF ဒုးယၤခိၣ် တ့ၢ်ဝ့စံးဝဲဒ်န့ၣ်န့ၣ်လီၤ. ဒ်တၢ်ဃိထံက့ၤလၢလာ်အံၤအသိး ပှၤက့ၤကွဲးဒၣ်ဝဲမးနီၤ တၢ်ဃိထံလၢလာ်အံၤအသိး အခီပညီန့ၣ် အဝဲဒၣ်တဲဝဲဒ်မးနီၤ တဲဝဲလၢလံာ်ပူၤအံၤ ပထုးထီၣ်ဒၣ်လီၤ. ပထုးထီၣ်ကဘၣ်က့ၤလီၤ တက့ၤဘၣ်တသ့ဘၣ် ယဲန့ၣ်ကဘၣ်မးနီၤ. ဘၣ်ဆၣ်သနာ်က့ တၢ်နီၢ်နီၢ်တခီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်က့ၤမ့ၢ်တသ့ဘၣ်န့ၣ် ပကဘၣ်ကွၢ်တၢ်လၢအဝဲသ့ၣ်ဂီၢ် ပဘၣ်သးကညီၤ ဒီးကဘၣ်ရဲၣ်ကျဲၤန့ၢ်က့ၤအီၤတၢ်လီၢ်လၢအဂၤ ခီပညီဒီး နလဲၤအိၣ်ဖဲဝ့ၢ်မဲၢ်စီးသ့ၣ်သ့လီၤမးနီၤ လဲၤအိၣ်ဆိဖဲမဲၢ်စီး နဟဲက့ၤနုာ်လီၤကဒုကဒုသ့လီၤဒ်န့ၣ်မးနီၤ. အဃိဒၣ်န့ၣ် အဝဲသ့ၣ်န့ၣ် အဝဲလံၣ်တၢ်လီၤ တမ့ၢ်တမ့ၢ်တီဒီး အဝဲဒၣ်လံၣ်တၢ်ဒ်သိးလၢ ပှၤကနာ်အီၤအဝဲသ့ၣ်ခိၣ်ကလီၤဖုတကဲန့ၣ်မ့ၢ်ဒၣ်လီၤနီၤ တၢ်ဂ့ၢ်ပှၤသ့ၣ်ညါကိးဂၤဒဲးလီၤမးနီၤ. ဒီးဒ်တၢ်ဃိထံလၢလာ်အံၤအသိးနီၤ ပှၤဃုတဲသ့ ရၤမတံဝ့ၢ်ဒီးစွ့ကိၣ်ကိၤဝ့ၢ် ပှၤမၤဝဲတၢ်လံၣ်အီၣ်လီအီၣ်ဘၣ်ဃးလၢ online game သ့ၣ်တဖၣ်အံၤန့ၣ် အိၣ်ဝဲဒၣ်အဂၤထီၣ်ဘးလၢအကလးန့ၣ်လီၤ. တပာ်ဒံးလၢတၢ်ဃုာ်တၢ်ဂၤလၢတၢ်ဖံးတၢ်မၤလၢပနံာ်တၢ်ကၤအသူဂၤဒံးဘၣ် ထဲဒၣ်ပှၤဟးလံၣ်အီၣ်ဒၣ်လၢ online န့ၣ် ထဲဒၣ်ပတီၢ်န့ၣ်အိၣ်ဒၣ်အဂၤလၢကလးလံမးနီၤ ထီၣ်ဘးလၢကလးလံန့ၣ်လီၤ. တပာ်ဒံးလၢတၢ်ဖံးတၢ်မၤလၢအဂၤဒံးဘၣ်. ဘၣ်ဆၣ် BGF တခီပာ်ဖျါဝဲလၢထုးထီၣ်ဝဲလံ ထုးထီၣ်လံဝဲလီၢ်ခံ တနီၤထီၣ်ဘးဝဲလံန့ၣ်လီၤ. ဘၣ်ဆၣ် BGF တခီပာ်ဖျါဝဲလၢထုးထီၣ်ဝဲဒၣ်လံန့ၣ်လီၤ. တၢ်နီၢ်နီၢ်တခီန့ၣ် အခီပညီကွဲး တနီၤဟးထီၣ်ဝဲဒၣ်ဒံးဘၣ်န့ၣ်လီၤ. ကွဲးဖျါဒ်န့ၣ်မးနီၤ. ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်ဃးဒီးပှၤမၤတၢ်လၢ online ပှၤထံဂုၤကီၢ်ဂၤတဖၣ်ကဘၣ်ဟးထီၣ်က့ၤဝဲန့ၣ် BGF ပာ်ဖျါဝဲဘၣ်ဆၣ်သနာ်က့ BGF အဝ့ၢ်ခိၣ် Mafia Center အပူၤန့ၣ် တနံၤဒီးတနံၤန့ၣ် တၢ်လဲၤထီၣ်လဲၤထီအိၣ်ထီၣ်ဝဲရုၢ်ရုၢ်လီၤ. လၢအဝဲ Mafia အကျါန့ၣ် တနံၤဘၣ်တနံၤလီၤ. ကိးအါထီၣ်စ့ၢ်ကီးပှၤမၤတၢ်ဖိသ့ၣ်တဖၣ်ထီဘိလီၤ. မ့ၢ်ထုးထီၣ်ပာ်ဖျါအလံာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ကိးအါထီၣ်ပှၤမၤတၢ်ဖိသ့ၣ်တဖၣ်လီၤ. ဒီးလီၤဆီဒၣ်တၢ်ခဲအံၤ ပှၤလၢအကဲတရူး Mafia လၢအအိၣ်လၢယိၤဒိၣ်ကီၢ်စဲၣ်သ့ၣ်တဖၣ်န့ၣ် ဟဲက့ၤနုာ်လီၤပာ်ဖှိၣ်မၤသကိးတၢ်ဒီးအဝဲသ့ၣ်အါထီၣ်ဝဲရုၢ်ရုၢ်န့ၣ် ပှၤဃိထံတၢ်သ့ၣ်တဖၣ်သ့ၣ်ညါဝဲန့ၣ်လီၤ. BGF တဖၣ်အံၤ တၢ်နာ်န့ၢ်အဝဲသ့ၣ်တသ့ဘၣ် ဒ်သုးမီၤစိရိၤတၢ်နဲၣ်လီၤတၢ်ဟ့ၣ်ကူၣ်အသိးန့ၣ် ထီဘိလံၣ်ဝဲထံဖိကီၢ်ဖိဒီးကမျၢၢ်န့ၣ်လီၤ. အဝဲန့ၣ်ဒုးသုနၢ်ပၢၢ်သ့လီၤမးနီၤ. အမ့ၢ်ပှၤလၢအဲၣ်ဘၢက့ၤပှၤကလုာ် တၢ်တဒူၣ်ဒုးရၤကတၢၢ်လီၤမးနီၤ. ပှၤရဲၣ်သ့ၣ်စးဖး တဲတလိၤဖးမးတကးဘၣ်, ဖးလံန့ၣ် ဖးခံထၢဖးသၢကထၢန့ၣ်မးနီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲထီၣ်ကဒီး ခံခါတခါဒီပုၢ်ဒီဝဲၢ်နီၤ. အဝဲ BGF ဟးထၢန့ၢ်ဆူၣ်ကမျၢၢ်ကျိၣ်စ့ လၢတၢ်ကစီၣ်ထွဲသုးအဂီၢ် တဲဝဲဒၣ်မးနီၤ. ဘၣ်ဃးတၢ်ဂ့ၢ်ဖျါထီၣ်ကဒါဝဲဒၣ်ဖဲလါမ့ၤ 4 သီ 2024 နံၣ် ရၤမတံဝ့ၢ်ကလံၤစိးတကပၤ စွ့ကိၣ်ကိၤအဝ့ၢ်သီ ဟီၣ်ကဝီၤပူၤအံၤ BGF သုးဖိသုးခိၣ်သုးနၢ်တဖၣ် စးထီၣ်ဖဲလါမ့ၤ 1 သီ 2024 အနံၤစ့ၢ်ကီးန့ၣ် BGF တဖၣ် တဲဝဲလၢတၢ်ကဘၣ်ဆီၣ်ထွဲဝဲဒၣ် BGF သုး တၢ်မၤစၢၤပှဲၤထီၣ်ဝဲ 3 နံၣ်အဃိ BGF သုးဒီးပှၤဘၣ်မူဘၣ်ဒါတဖၣ် ဟးဃ့ဝဲပှၤကမျၢၢ်စ့ဖဲစွ့ကိၣ်ကိၤအဝ့ၢ်ပူၤန့ၣ်လီၤ. ပှၤဝ့ၢ်ဖိတဂၤတဲဖျါထီၣ်ဝဲဒ်အံၤ တဲဝဲဒၣ် BGF သုးတဖၣ် ဒီးကဝီၤဒ့သးပှၢ်ဒီးပှၤဘၣ်မူဘၣ်ဒါတဖၣ် 3 နံၣ်ပှဲၤထီၣ် BGF သုးတဖၣ်အဂီၢ် တၢ်ကဘၣ်ဆီၣ်ထွဲမၤစၢၤကဒီးန့ၣ်လီၤ. ပှၤကမျၢၢ်လၢအအိၣ်ဖဲန့ၣ်တဖၣ်ဒီး ပှၤလၢအဟဲဃုဖံးဃုမၤသ့ၣ်တဖၣ် BGF ဒီးပှၤဘၣ်မူဘၣ်ဒါတဖၣ် ဟးထၢဃ့န့ၢ်ဝဲဆူၣ်ဝဲဒၣ်ဟံၣ်တဖျၢၣ်န့ၣ် ကဘၣ်ဟ့ၣ်ဝဲတမၢဘး မ့ၢ်အစှၤကတၢၢ်န့ၣ်လီၤ. ပှၤစွ့ကိၣ်ကိၤဝ့ၢ်ဖိလၢတပာ်ဖျါမံၤဘၣ်တဂၤ စံးဝဲဒၣ်န့ၣ်လီၤ. လၢတၢ်ထၢဝဲ BGF သုး တၢ်ဆီၣ်ထွဲအဂီၢ် စးထီၣ်ဖဲလါမ့ၤ 1 သီ 2024 နံၣ် အဝဲသ့ၣ်ကစးထီၣ်ထၢကဒီးဝဲလံ တဲဝဲဒၣ် တၢ်ကဘၣ်ဟ့ၣ်ဝဲ အစဲးခံကတၢၢ်န့ၣ် ကဘၣ်မ့ၢ်ဝဲဒၣ်ဖဲလါမ့ၤ 6 သီ 2024 အနံၤန့ၣ်လီၤ. တဲဝဲဒၣ် အဝဲသ့ၣ်ဟးဃ့န့ၢ်ဆူၣ်ဝဲ အဝဲကမျၢၢ်သ့ၣ်တဖၣ်အကျိၣ်အစ့ သူဝဲပှၤကမျၢၢ်အစ့ဒီးတဲဝဲဒၣ်လၢ BGF တၢ်မၤစၢၤအဂီၢ် ပှဲၤထီၣ် 3 နံၣ်န့ၣ်လီၤ. ပဝဲဒၣ်သဝီဖိဟံၣ်ဖိဃီဖိတနီၤ ဟံၣ်ဖိဃီဖိတနီၤ တၢ်မၤတအိၣ်ကိးမုၢ်နံၤဒဲးကိးသီဒဲးဘၣ်. ပဟ့ၣ်ဒုးပဟ့ၣ်တန့ၢ်စ့ၢ်ကီးဘၣ်. ပကျိၣ်စ့တအိၣ်ဘၣ်. တနံၤတခီပလဲၤမၤတၢ်န့ၢ်ထဲ တပီၢ်တပီၢ် 50 ဒီးတနွံမးတၢ်မၤအိၣ်ဘၣ်တဘျီဘျီတသီခံသီလီၤ. ပအီၣ်ဒီးဟံၣ်ဖိဃီဖိတလၢဘၣ်. အဝဲသ့ၣ်ဟဲထၢတၢ်ခိတၢ်သွဲ ဒီး ကူကၤဝဲဒီးကမျၢၢ်ကူကၤတဖၣ်ဒီးဝံဝဲဒီးကျိန့ၣ်လီၤ. ဘၣ်ဃးဒီးတၢ်ဟးထၢကျိၣ်စ့တဖၣ်အံၤ ပှၤလၢတဟ့ၣ်လီၤကျိၣ်စ့မ့ၢ်တန့ၢ်ဘၣ်တဖၣ်န့ၣ် ကဘၣ်နုာ်လီၤကဲဝဲဒၣ် BGF အသုးန့ၣ် တဲပျံၤတဲဖုးစ့ၢ်ကီးဝဲဒၣ်ကမျၢၢ်န့ၣ်လီၤ. ဒ် BGF အသုးဒီးပှၤဘၣ်မူဘၣ်ဒါတဖၣ် လၢတၢ်ထၢကျိၣ်စ့ BGF သုးအဂီၢ်န့ၣ် ပှၤလၢအမၤတၢ်လၢ တရူးတၢ်ဖံးတၢ်မၤအလီၢ်လၢစဲးပူၤသ့ၣ်တဖၣ်န့ၣ် တၢ်ဖျးအဝဲသ့ၣ်လၢလဲၤစ့ၢ်ကီးတလါန့ၣ် ဘၣ်ဟ့ၣ်ဝဲဒၣ်အိၣ်ဝဲဒၣ်စ့ၢ်ကီးလီၤ. ပှၤကမျၢၢ်လၢအဟဲနုာ်လီၤဃုဖံးဃုမၤတၢ်လၢရွှေကုက္ကိုဝ့ၢ်တဂၤစံးဝဲဒ်အံၤ, ဘၣ်ဃးဒီးပှၤမၤတၢ်ဖိလၢရူ ပှၤမၤတၢ်ဖိလၢတရူးတၢ်ဖံးအီၣ်မၤအီၣ်အလီၢ်မ့ၢ်ဂ့ၤ, တရူးကျးပူၤ စားသောက်ဆိုင် သ့ၣ်တဖၣ်န့ၣ် အဝဲအါတက့ၢ်န့ၣ် ဘၣ်တၢ်ဖျးအဝဲသ့ၣ် ပှၤလၢအဖီၣ် computer တဖၣ်န့ၣ် ဘၣ်ဟ့ၣ်ဝဲဒၣ်တလါန့ၣ် 20,000 ဘး, ဒီးမ့မ့ၢ်ပှၤလၢအမၤဝဲဒၣ်သးစံယ့ ဒီးမၤဝဲဒၣ်တၢ်သူၣ်တၢ်ဖျးသ့ၣ်တဖၣ်အီၤဒုန့ၣ် ဟးမၤတၢ်သ့စံယ့ဘၣ်န့ၣ် ဘၣ်ဟ့ၣ်ဝဲဒၣ် 15,000 ဘး အစှၤကတၢၢ်န့ၣ်လီၤ. တလါန့ၣ် ဖျးပၠးဝဲလၢလဲၣ်ဒ်မးနီၤ. ဖဲအပူၤကွံာ် လါအ့ဖြ့ၣ် 25 သီ 2024 နံၣ်အခါန့ၣ် ရွှေကုက္ကို ကျဲလဲၤနုာ်လီၤဟးထီၣ်တဖၣ် BGF သုးတဖၣ်ပံးဂ့ၤဝဲဒၣ်ခဲလၢာ်န့ၣ်လီၤ. ဒီးမၤဝဲဒၣ်တၢ်အိၣ်ဖှိၣ်ဖးဒိၣ်ဖဲ ရွှေကုက္ကို အဝ့ၢ်ပူၤစ့ၢ်ကီးန့ၣ်လီၤ. ဒ်ပှၤအါဂၤသ့ၣ်ညါတ့ၢ်ဝဲအသိး ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ တၢ်မၤဝဲဒၣ် mafia တၢ်မၤအါကတၢၢ်မ့ၢ်ဝဲဒၣ်ဖဲရွှေကုက္ကို န့ၣ်လီၤ. လၢတၢ်ဂ့ၢ်ကလုာ်ကလုာ်အဖီခိၣ် ဖဲအပူၤကွံာ် ပသ့ၣ်ညါဝဲဒၣ်လၢ လါယူၤ 6 သီ 2022 အခါန့ၣ် ကၠီၣ်တဲၣ်တကပၤ ပတုာ်ကွံာ်ဝဲဒၣ်လီမ့ၣ်သဟီၣ်ဘၣ်ဃးဝဲဒၣ်ဒီး အဝဲတၢ်ဟ့ၣ်လီမ့ၣ်ဆူကီၢ်ပယီၤတကပၤဝံၤအလီၢ်ခံ ရွှေကုက္ကို ဟီၣ်ကဝီၤပူၤ တၢ်မၤ mafia တၢ်ဖံးတၢ်မၤတဖၣ်လီၤစှၤက့ၤဝဲ, ဘၣ်ဆၣ်သနာ်က့ တဘျီညါအံၤန့ၣ် က့ၤလဲၤထီၣ်လဲၤထီက့ၤဝဲဒ်လီၢ်လီၢ်အသိး, ဒီးတၢ်ဖံးတၢ်မၤသ့ၣ်တဖၣ်လဲၤတရံးက့ၤအသးဘၣ်ဂီၢ်ဖီဒ့ လဲၤထီၣ်လဲၤထီကဒါဝဲဒၣ်န့ၣ် ပှၤဃိထံတဖၣ်သ့ၣ်ညါဝဲဒၣ်န့ၣ်လီၤ. ရွှေကုက္ကို mafia တၢ်မၤတဖၣ်က့ၤဘၣ်ဂီၢ်ဖီဒ့ကဒီးလံန့ၣ်လီၤ. ပှၤတရူးထံဖိကီၢ်ဖိတဖၣ်ဟဲနုာ်လီၤအါထီၣ်ကဒီးဝဲဒၣ်လံန့ၣ်လီၤ. အဝဲန့ၣ်တၢ်ကစီၣ်ခံခါတခါဒီပုၢ်ဒီဝဲၢ်မးနီၤ. တၢ်ကစီၣ်သၢခါတခါ ဘၣ်ထွဲဘၣ်ဃးဒီးအဝဲဒၣ် သုးမီၤစိရိၤအတၢ်ဟဲသုးထီၣ်သးဘူးထီၣ်ဝဲဒၣ်ဆူ အဝဲဒၣ်ပကသ့ၣ်ညါလၢ mafia တၢ်လီၢ် မ့ၢ်လၢ မြဝတီ အဝ့ၢ်တပၤမးနီၤ. စးထီၣ်ဝဲဒၣ်လၢပသ့ၣ်ညါဝဲဒၣ်လၢ သုးမီၤစိရိၤ သုးရိၣ်မဲခိၣ်ကျၢၢ်ခံစိဝ့ၢ်ဒုးအိၣ်ထီၣ်ဝဲဒၣ် အောင်ဇေယျ သုးကျိၤဝံၤအလီၢ်ခံန့ၣ် တၢ်ကစီၣ်ခိၣ်တီန့ၣ်မ့ၢ်ဝဲဒ်အံၤ, သုးမီၤစိရိၤ အောင်ဇေယျ သုးကျိၤတဖၣ်ဟဲပာ်ဖှိၣ်ထီၣ်အသးအါထီၣ်ဝဲဒီးတၢ်မၤနွံနွံအသုး, ဒီးမီၤစိရိၤဟဲဂုာ်ထီၣ်အသးဘူးထီၣ်ဘူးထီၣ် အဝဲသုးထီၣ်သးတဘျီတစဲးတဘျီတစဲးဘူးထီၣ်ဝဲဒီး မြဝတီ ဝ့ၢ်လံန့ၣ်လီၤ. တၢ်ကစီၣ်လါအ့ဖြ့ၣ် 4 သီ 2024 နံၣ် သုးမီၤစိရိၤအသုးကျိၤလၢအဂုာ်ကျဲးစၢးဟဲထီၣ်ဒီးရၤမတံ ဟဲထီၣ်ဝဲ ရၤမတံတဖၣ် ဟဲပာ်ဖှိၣ်ထီၣ်အါထီၣ်အသးဒီး တၢ်မၤနွံနွံတဖၣ် ပှၤဟံးတၢ်ကစီၣ်တၢ်မဲာ်ညါတဖၣ်စံးဝဲလီၤ. သုးမီၤစိရိၤအသုးကျိၤလၢအဟဲထီၣ်လၢအ့ရှါကျဲမုၢ်တဖၣ် သုးမီၤစိရိၤအသုးတဖၣ်ဟဲထီၣ်ဂုာ်ထီၣ်အသးန့ၢ်ဝဲ ဆူမဲာ်ညါကွ့ၢ်ကွ့ၢ် ကယီကယီလံန့ၣ်လီၤ. တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဒီး KNLA ဒီး PDF သုးတဖၣ်ကိးမုၢ်နံၤဒဲး ကိးမုၢ်နၤဒဲးစ့ၢ်ကီးန့ၣ်လီၤ. ပှၤတၢ်ပၢၢ်ဆၢဖိသုးပာ်ဖှိၣ်တၢ်မဲာ်ညါတဂၤ ပာ်ဖျါထီၣ်ဝဲဒ်အံၤ, အဝဲဒၣ် တၢ်မၤနွံနွံဒုးပာ်လီၤတံၢ်လီၤ, ဒီးတဟါညါအံၤ ကမ့ၢ်ဝဲဒၣ်ဖဲလါမ့ၤထီၣ် 4 သီ 2024 ဟါခီအဆၢကတီၢ်န့ၣ် သုးမီၤစိရိၤသုးကျိၤတဖၣ်ဟဲထီၣ်တုၤဝဲဒၣ်လၢ ရၤမတံကျဲနုာ်လီၤ အဝ့ၢ်လၢတၢ်ကွဲးလီၤဝဲဒၣ် စွဲဘိ အမံၤလၢ အဝဲဒၣ်ပသ့ၣ်ညါ မြဝတီ ကြိုဆိုပါ၏ စွဲဘိ ဖဲန့ၣ်လံ. ကတုၤဝဲဒၣ်ဖဲ လါမ့ၤ 4 သီ ဟါလီၤခီ 7 နၣ်ရံၣ်အဆၢကတီၢ်န့ၣ် မီၤစိရိၤသုးသ့ၣ်တဖၣ်ဟဲတုၤလၢန့ၣ်လံ. ဘၣ်ဆၣ်နီၤ ဆၢကတီၢ်ခဲအံၤ တၢ်လီၢ်တဘူးတယံၤဒီးရၤမတံအဝ့ၢ်ဒုး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. KNLA တဖၣ်တြီဆၢဝဲလၢအဂ့ၤကတၢၢ်စ့ၢ်ကီးန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ ဒ်သိးသုးမီၤစိရိၤတဖၣ်ကဟဲပၢန့ၢ်က့ၤ ရၤမတံဂၢၢ်ဂၢၢ်ကျၢၤကျၢၤအဂီၢ်န့ၣ် တၢ်မၤလွံၢ်လွံၢ် တၢ်မၤယဲၢ်ယဲၢ် ဒီးတၢ်မၤနွံနွံ သုးတြိၤတဖၣ်ပာ်ဖှိၣ်ဃုာ်အသးဒီးဂုာ်ကျဲးစၢးဟဲထီၣ်ဝဲသပှၢ်ကတၢၢ်လီၤ. ဖဲဆါသီတီၢ်ပူၤန့ၣ် တၢ်မၤလွံၢ်လွံၢ်အခိၣ် ညီညီအူအသီတဂၤအံၤ ဟဲတုၤဝဲဆူ မၠၣ်ဝတံၣ်ဝ့ၢ်ပူၤလီၤ. အဝဲဟဲအိၣ်ဖှိၣ်ဒီးတၢၣ်ပီၣ်တၢၣ်ပီသကိးဝဲတၢ်ဒီး မၤဝဲတၢ်အိၣ်ဖှိၣ်ဒီး BGF ခိၣ်နၢ်သ့ၣ်တဖၣ်ဒိၣ်ဒိၣ်မုၢ်မုၢ် တုၤဒၣ်လဲာ် BGF သုးရိၣ်မဲခိၣ်ကျၢၢ် မီၤဆံၣ်သူးဒၣ်လဲာ် လဲၤထီၣ်တၢ်အိၣ်ဖှိၣ်စ့ၢ်ကီးလီၤ. သုးမီၤစိရိၤတၢ်ဟဲထီၣ်သုးထီၣ်အသးကယီကယီန့ၢ်ဝဲအံၤ မ့ၢ်ဝဲဒၣ် BGF ဒီး PC တဖၣ်အတၢ်ဆှၢထီၣ်ခူသူၣ်အဝဲသ့ၣ်လၢ ကစၢၢ်ကျါကျဲတဖၣ်လီၤ. ဆၢကတီၢ်ခဲအံၤ BGF ဒီးသုးမီၤစိရိၤ ခလရ 275 တဖၣ် အိၣ်သဃဲၤလိာ်အသး ဒီးဆီလီၤဂ့ၤထီၣ်တၢ်လီၢ်တၢ်ကျဲဖဲရၤမတံဝ့ၢ်တကပၤစ့ၢ်ကီးလီၤ. အပူၤကွံာ်အခါ BGF တဲဝဲဒၣ်လၢသးကလဲၤဆ့ၣ်နီၤဖဲဟီၣ်ကဝီၤဖဲသုးမီၤစိရိၤ ခလရ 275 သုးကလၢၤ ဘၣ်ဆၣ်တဘျီအံၤ BGF ပျဲလီၤက့ၤဝဲလၢမီၤစိရိၤသ့ၣ်တဖၣ် ကဟဲဆီလီၤက့ၤအသးဂံၢ်ဘါလၢပှဲၤဒီး ဟံးန့ၢ်သကိးဝဲတၢ်ဘံၣ်တၢ်ဘၢဝးတရံးဖဲ ရၤမတံဝ့ၢ်ပူၤတၢ်လီၢ်အါတီၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ တၢ်ကဲထီၣ်သး အခီပညီန့ၣ်လၢ ဆၢကတီၢ်ခဲအံၤဒီး ပသ့ၣ်ညါလီၤ ပှၤတြီဆၢဒုတြီဆၢတပီၢ်တၢၢ်လီၤမးနီၤ. သနာ်က့ဒီး ဟဲခးနၤဒီးကျိဖးဒိၣ်တနံၤဘၣ်တနံၤ တနံၤဘၣ်တနံၤန့ၣ် အဝဲသ့ၣ်ဟဲဂုၤထီၣ်သး ဟဲဝဲကျဲကသ့အဂီၢ်ဒီး ခီဖျိလၢပှၤကဲဝဲညၣ်လံၣ်ပၢၢ်ကျဲနီၤ, ညၣ်လံၣ်ပၢၢ်ကျဲအိၣ်အဃိဒီး အဝဲ ပှၤအါဒူၣ်အါထၢလၢ အဝဲဘၣ်တၢ်ကွၢ်မဲာ်လၢကျိၣ်စ့သ့ၣ်တဖၣ် အိၣ်လၢအဝဲသ့ၣ်ထၢပူၤဒီး ခီပညီပှၤလၢ အထီဒါက့ၤအပှၤကလုာ်သ့ၣ်တဖၣ်အိၣ်မးနီၤ ဟူးဂဲၤ, တၢ်လၢပှၤသ့ၣ်တဖၣ်န့ၣ် အတၢ်မၤန့ၣ် အဘၣ်မၤတၢ်ခါလီၤ. တၢ်နထီဒါက့ၤနပှၤကလုာ်လီၤဒုန့ၣ် နဘၣ်ဟူးဂဲၤသကိးဒီးဒုၣ်ဒါ နဘၣ်သူခိၣ်သူဝဲ နဘၣ်ဆှၢထီၣ်ခိၣ်သူဒုၣ်ဒါတၢ်မၤဝဲဒၣ်လီၤမးနီၤ. အဃိတၢ်ဒုၣ်ဒါန့ၣ် ဟဲတုၤလိာ်သး တဘျီတစဲး တဘျီတစဲးန့ၣ်လီၤဝဲဒၣ်မးနီၤ, ဟဲတုၤလိာ်သးတုၤထီၣ်တၢ်လီၢ်ဖးထီလံ. ဒီးတကးဘၣ်အမဲာ်ညါန့ၣ် ပသ့ၣ်ညါစ့ၢ်ကီးဝဲဒၣ်လၢ အဝဲဒၣ်ခဲအံၤန့ၣ် BGF တပာ်ထုးထီၣ်ဝဲလံာ်လဲၢ် ဘၣ်ဆၣ်သနာ်က့ ပမ့ၢ်က့ၤကွၢ်ကဒါက့ၤလၢတ့ၢ်ဝံအတၢ်ကတိၤန့ၣ် လီၤဂာ်ဒ်သိးထုးဝံၤထီၣ်တၢ်မံၤလီၤမးနီၤ. ခီပညီဒ်သိးမၤဖှံလီၤခိၣ်သၣ်ဃံဒါလီၤ, တၢ်တလီၤဆီနီတမံၤလၢၤဘၣ်. တၢ်ဆီၣ်သနံးလၢ social media မ့ၢ်ဂ့ၤ, တၢ်ဆီၣ်သနံးလၢထံဂုၤကီၢ်ဂၤမ့ၢ်ဂ့ၤအီၤဒ်န့ၣ် အဝဲသ့ၣ်န့ၣ်သ့ၣ်ညါဝဲဒီး အဝဲ ခီပညီပှၤလၢဒိၣ်န့ၢ်အဝဲသ့ၣ်ဒီး ဟ့ၣ်ကူၣ်ဟ့ၣ်ဖးဝဲသ့ၣ်ကဘၣ်မၤကဲအံၤ ကဘၣ်မၤကဲန့ၣ် အဝဲသ့ၣ်မၤဝဲဒၣ်လီၤ. တၢ်နီၢ်နီၢ်တခီန့ၣ် အဝဲတရူးသ့ၣ်တဖၣ်န့ၣ် အိၣ်လၢကလး နကပျဲက့ၤလၢ 20 30 နကဘၣ်ဆိကမိၣ်န့ၢ်တၢ်လၢအလီၢ်ဒံး နကဘၣ်နၢ်ပၢၢ်န့ၢ်အီၤဒံး ပှၤအိၣ်ဒီးပှၤထံပှၤကီၢ်နီၤ. မ့မ့ၢ်ပှၤလၢ သူၣ်ဆးသးဆးလၢပှၤကလုာ်အဂီၢ် ဒီးဖီၣ်စုကဝဲၤတၢ်န့ၣ် အဝဲတလိၣ်ပတဲလၢၤဘၣ်မးနီၤ. အဝဲန့ၣ် ကတဲတၢ်ဒ်န့ၣ်ဝဲလဲၣ်မ့ၢ်ဧါ. နထံဖိကီၢ်ဖိလၢဘၣ်ဖှီၣ်ဘၣ်နးလၢဒီဒူၣ်ဒီး ဘၣ်ဖှီၣ်ဘၣ်ယာ်မဲာ်ထံမဲာ်နိအီၣ်ဘၣ်တအီဘၣ်အိၣ်ဒီဒူၣ် လၢပှၤဟဲမုာ်နီၤ နဘၣ်နီၤဟးထီၣ်မး နီၤဟးထီၣ်သးတတူာ်ဘၣ်တကးဘၣ်မဲာ်ညါဒီး မီၤစိရိၤဖိလံၤဖိမါတဖၣ်န့ၣ် ဘုၣ်အီၣ်ဘုၣ်အီဂ့ၤဂ့ၤဝါဝါ ဟ့ၣ်ဒီးကျိၣ်ဒီးစ့လၢလၢပှဲၤပှဲၤမးနီၤ. အခီပညီတၢ်ဂ့ၢ်ဝဲန့ၣ် အိၣ်ဝဲစ့ၢ်ကီးမးနီၤ. ဒီးဘှဲၣ်လီၤဃုာ်ကျိၣ်စ့သ့ၣ်တဖၣ် ဒီးအဝဲမၤဘၢကးတံၢ်ဝဲဒၣ်ပှၤလၢ အဟူးဂဲၤသ့ၣ်တဖၣ်လၢအဝဲသ့ၣ်ဟီၣ်ကဝီၤန့ၣ် ဘၢၣ်လၢကျိၣ်စ့တပာ်ဖျါသးဘၣ်ဒ်န့ၣ်အိၣ်စ့ၢ်ကီးမးနီၤ. ဒီးတကးဘၣ်မဲာ်ညါအီၤဒ်န့ၣ် ခံမံၤတမံၤ ပသ့ၣ်ညါလၢအဝဲသ့ၣ်ထၢအါထီၣ်ဝဲကမျၢၢ်ကျိၣ်စ့ တဲဝဲလၢတအီၣ်ဘၣ်လါလဲလၢၤဘၣ် ဒီးဃ့န့ၢ်ဝဲဆူၣ်ဝဲကမျၢၢ်ကျိၣ်စ့သ့ၣ်တဖၣ် ဒီးဖျးဝဲလါလဲ သနာ်က့န့ၣ် ခဲအံၤပသ့ၣ်ညါဝဲလၢ စူးကိၣ်ကိၤဝ့ၢ်ပူၤဟီၣ်ကဝီၤန့ၣ် BGF သ့ၣ်တဖၣ်န့ၣ် အဝဲတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကဒိးန့ၢ်ဘၣ်ကဒါက့ၤလါလဲမးနီၤ. မီၤစိရိၤသ့ၣ်တဖၣ်ရဲၣ်ကျဲၤန့ၢ်ဝဲသ့ၣ်လါလဲ လီၤလီၤဆဲးခဲဒုး 2 လါတီၢ်ပူၤဒီး အဝဲသ့ၣ်တန့ၢ်ဘၣ်ဝဲဒံးဘၣ်. သနာ်က့ 3 လါဘူးတီၢ်ဒီး အဝဲသ့ၣ်ကရဲၣ်ကျဲၤက့ၤဝဲတၢ်ဂ့ၢ်တၢ်ကျိၤဝဲအံၤ ဒီးဖဲအဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်ဖဲ လါမ့ၤ 24 သီတုၤလၢ 26 သီဖဲန့ၣ်န့ၣ် လါအ့ဖြ့ၣ် 24 သီ 26 သီခါန့ၣ်န့ၣ် လၢ BGF တဖၣ်န့ၣ် ဆၢတဲာ်သကိးဝဲဒၣ်လၢကဟ့ၣ်ဝဲခူသွဲဆူမီၤစိရိၤအအိၣ်မးနီၤ ဘၣ်ဃးဝဲဒၣ်လၢကီၢ်ဆၢ တၢ်မၤဝဲဒၣ် mafia တၢ်မၤအထိးနါလၢဘၣ်ဘျုးသ့ၣ်တဖၣ်န့ၣ် အဝဲသ့ၣ်ကဟ့ၣ်ဝဲဒၣ်ခူသွဲသ့ၣ်တဖၣ် လၢမီၤစိရိၤအအိၣ်မးနီၤ ခီပညီမးနီၤ ကဟ့ၣ်ဝဲဒၣ်ဒ်န့ၣ်အဃိသတးဒီး အဝဲသ့ၣ်အိၣ်ဖှိၣ်တဲသကိးတၢ်ဂ့ၢ်ဝဲန့ၣ် ဒီးတကးဘၣ်မဲာ်ညါ ပသ့ၣ်ညါစ့ၢ်ကီးလၢတၢ်ပၢၢ်ဆၢခိၣ်နၢ်သ့ၣ်တဖၣ်လၢ ပၣ်ဃုာ်ပၣ်ဂီၢ်န့ၣ် လၢ ပကတဲလၢ ခွံပူၤခိၣ်ခွံပူၤနၢ်န့ၣ် အိၣ်စ့ၢ်ကီး ခီဖျိလၢ ပၣ်ဃုာ်ပၣ်ဂီၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဒ်န့ၣ်ယံာ်ထီၣ် ဒီးပမ့ၢ်က့ၤကွၢ်ကဒါက့ၤလၢပကညီကီၢ်စဲၣ်ပူၤန့ၣ် လၢပူၤကွံာ်ဒုးမ့ၢ်မးနီၤ ပူၤကွံာ်ဒုး ပမ့ၢ်ကွၢ်လၢ အ့စ့ၣ်ကၠိဆၢကတီၢ်ဒီးမၤန့ၢ်ဝ့ၢ်ဒီဒူၣ်လီၤ. ဘၣ်ဆၣ်သနာ်က့ စိၤဆၢကတီၢ်လၢခဲခဲအံၤန့ၣ် အဝဲတၢ်ကြၢးပာ်ဖျါဒီး တၢ်ကြၢးဒုးသ့ၣ်ညါကမျၢၢ်သ့ၣ်တဖၣ်ကသ့ၣ်ညါထွဲကသးမံထွဲအီၤဒ်န့ၣ် လၢပကညီကီၢ်စဲၣ်ပူၤန့ၣ် ဝ့ၢ်လၢကညီဒုးဝဲန့ၢ်က့ၤန့ၣ် တအိၣ်နီတဖျၢၣ်ဒံးဘၣ်. အိၣ်ဒၣ်ထဲဖၣ်ပူၣ်ဝ့ၢ်တဖျၢၣ်န့ၣ်လီၤ. ဖၣ်ပူၣ်ဝ့ၢ်တဖျၢၣ်န့ၣ်မးန့ၣ် ခဲခဲန့ၣ် ပဝဲလၢသုးက့ယဲၢ်တပၤန့ၣ် ဂုာ်ကျဲးစၢးဝဲဖးယံာ်လံ. စးထီၣ်လၢပှၤမၤဝဲတၢ်ပတုာ်တၢ်ခးန့ၣ် လၢမ့မ့ၢ်ကွၢ်လၢမုၢ်တြီၢ်ကီၢ်ရ့ၣ်တပၤတမၤဝဲဘၣ်. အဝဲသ့ၣ်န့ၣ် တြီဆၢတြီဆၢဒုၣ်ဒါတုၤဒၣ်လဲာ်လၢ အဝဲတစုမး ခီပညီနီၤ တပာ်သဲးသးလၢနစံးဘၣ် ဒုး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 တုၤလၢကစၢ်မၤဝဲ သုးကလၢၤဒီးအဝဲသ့ၣ်ရှဲဝဲလၢာ် လၢဃိလိာ်နံၤတကးဘၣ်မဲာ်ညါန့ၣ် ဖၣ်ပူၣ်ဝ့ၢ်စ့ၢ်ကီးတလီၤလံ အိၣ်တ့ၢ်အံၤသုးကလၢၤလၢဖၣ်ပူၣ်ဝ့ၢ်ကပိာ်ကပၤသ့ၣ်တဖၣ် အဝဲသ့ၣ်လူၤတြီဆၢဝဲလၢအဂ့ၤကတၢၢ်လီၤ. ဒီးအဝဲန့ၣ် ပကတဲလၢလၢန့ၣ်န့ၣ် အိၣ်ဒၣ် KNLA KNDO လိၤလိၤလီၤ. အဝဲန့ၣ်ဒီးအဝဲဒၣ်ပတဲလၢ အိၣ်ဒၣ်ဂၢၤသူၣ်ဂၢၤသးတဖၣ်လီၤ. တၢ်ဂံၢ်ဘူၣ်စၢ်သးတအိၣ်ဘၣ်. ဒီးပှၤလဲၤဒုးဝဲသ့ၣ်အခါန့ၣ် ပတဲသီသီအခါန့ၣ် BGF န့ၣ် လဲၤဒုးဝဲသ့ၣ်ယဲ အသ့ၣ်ဘၣ်တြီဆၢလၢအဂ့ၤကတၢၢ်လီၤ. ဒီးပမ့ၢ်က့ၤကွၢ်က့ၤလၢဟီၣ်ကဝီၤတၢ်လီၢ်လၢအဂၤကီၢ်ဆၢဝ့ၢ်သ့ၣ်တဖၣ်လၢ ကညီဖီၣ်စုကဝဲၤသ့ၣ်တဖၣ်အိၣ်တဘျုးဖုညါ, အိၣ်တဘျုးဖု အိၣ်တဘျုးကရၢ ဘၣ်ဆၣ်သနာ်က့န့ၣ် တဃူတဖိးဘၣ် တၢ်မၤနၢၤတၢ်တအိၣ်စ့ၢ်ကီးဘၣ်, တၢ်ကွၢ်တိၢ်လိာ်သးအိၣ်ယဲ ဒီးတၢ်တဖုတဖု အဝဲတၢ်မၤသကိးတအိၣ်ဘၣ်အဃိန့ၣ် ဝ့ၢ်သ့ၣ်တဖၣ်န့ၣ် အိၣ်ဒံးတၢ်လၢ ပကတဲလဲၣ် မီၤစိရိၤတၢ်ပၢတၢ်ဆၢဖီလာ်လီၤ ကဒုးလီၤပှီၢ်ဝဲန့ၣ်တန့ၢ်နီတဖျၢၣ်ဘၣ်မ့ၢ်နီၤ. ခီပညီအီၣ်ဘၣ်ဝဲဒၣ်မီၤစိရိၤအထိးအနါသ့ၣ်တဖၣ်လီၤမ့ၢ်နီၤ. ခီပညီတၢ်ဟဲနုာ်လီၤလၢကီၢ်စၢဝ့ၢ်တဝ့ၢ်န့ၣ် တနံၤအတီၢ်ပူၤစ့မ့ၢ်နုာ်လီၤဘၣ်တပီၢ် တဲဒိၣ်ဒီး ပှၤကဟ့ၣ်ဒုးအီၣ်ဝဲ KNU တစဲးတမှဲး န့ၣ်မ့ၢ်နီၤ ကအီၣ်ဘၣ်ပှၤခံယဲၢ်ဘးဃုဘး လၢတစဲးတမှဲးဒီး မ့မ့ၢ်တၢ်မျးကယၤသ့ၣ်တဖၣ်န့ၣ် က့ၤဝဲဒၣ်ဆူမီၤစိရိၤအအိၣ်လီၤမ့ၢ်နီၤ. တၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒ်န့ၣ်အသိးစ့ၢ်ကီးလီၤ ကီၢ်ဆၢတၢ်ဖီၣ်စုကဝဲၤကရၢကညီသ့ၣ်တဖၣ်လၢ အသူၣ်လီၤသးလီၤဆီထီၣ်တၢ်သုးက့နွံ သုးက့ဃု သုးက့လွံၢ် တၢ်လီၢ်တဖၣ်န့ၣ်အီၤဒ်န့ၣ် အါတက့ၢ်လၢ ကွၢ်တၢ်လၢမုၢ်ကျိၤဝဲၤကွာ်အါလီၤမ့ၢ်နီၤ. အဝဲဒုးဒုးဒုး လၢသုးမုၢ်သံၣ်ဘိတပာ်ဖီလာ်ပာ်ဖဲ သုးကျိၤခိၣ်ပတီၢ် လီၤဖဲသုးရ့ၣ်ခိၣ်ပတီၢ်ဘၣ်န့ၣ်ဒုး မၤတပှၢ်ကတၢၢ်လီၤ. လၢစး မၤတနီၤလီၤမးတမၤခဲလၢာ်ဘၣ်နီၤ. မ့ၢ်က့ၤထီၣ်ကဒါက့ၤလၢ သုးက့ခိၣ်ဒုးယၤခိၣ်တဖၣ်န့ၣ်ဒုး အတထဲန့ၣ်တၢ်လၢၤဘၣ်. ဒီပုၢ်ဒီဝဲၢ်အိၣ်ဒၣ်လၢ တသ့တဘၣ်ဝဲဒီးပိာ်ထွဲလီၤမ့ၢ်နီၤ. ပမ့ၢ်က့ၤကွၢ်ကဒါန့ၣ် အဃိတၢ်န့ၣ် ခဲခဲအံၤန့ၣ်အီၤဒ်န့ၣ် ခီဖျိပကညီအံၤတဃူတဖိးဘၣ် တၢ်နၢ်ပၢၢ်တအိၣ်ဃီန့ၣ် ကမၤန့ၢ်က့ၤအဝ့ၢ်တဖၣ်တဖျၢၣ်ဒီးတဖျၢၣ်န့ၣ် မးတညီဘၣ်မ့ၢ်နီၤ. အဃိန့ၣ် ဝ့ၢ်လၢကီၢ်ဆၢအံၤနမၤမ့ၢ်တန့ၢ်ဘၣ်န့ၣ် ဝ့ၢ်လၢကီၢ်ပူၤလၢနကနုာ်လီၤမၤန့ၢ်လၢန့ၣ်ဒုး အဝဲန့ၣ် ဘၣ်ဖးယံာ်န့ၣ်မ့ၢ်နီၤ. အိၣ်ဒၣ်တခါလၢ တၢ်က့ၤတိာ်ပၠးကဒါက့ၤန့ၣ် ပဟ့ၣ်ဂံၢ်ဘါလီၤ ပသုးမုၢ်သံၣ်ဘိသ့ၣ်တဖၣ်လၢ အဟူးဂဲၤန့ၣ် ဘၣ်ဆၣ်သနာ်က့န့ၣ် တၢ်အိၣ်ဒၣ်တခါလၢ ခိၣ်နၢ်တဖၣ်န့ၣ် အါတက့ၢ်မ့ၢ်နီၤ သးပှၢ်မ့ၢ်ဂ့ၤ သးဘီၣ်မ့ၢ်ဂ့ၤ တဲဝဲတၢ်ကတိၤလၢသုမၤမ့ၢ်သ့အါက့ၤမၤနီၤ တၢ်ဂ့ၢ်တခါန့ၣ်လီၤ အဝဲဟံးဝဲခီၣ်တဃာ်ဒီး တၢ်လၢ အဝဲကမၤဝဲဖျိဖျိဖျါဖျါအီၤဒ်န့ၣ် တဲဒိးမၤဒုးမၤဝဲသပှၢ်ကတၢၢ်လီၤ လၢသုးမုၢ်သံၣ်ဘိဒုးမၤသပှၢ်တၢၢ်နီၤ ကမျၢၢ်စ့ၢ်ကီး ကဒဲဒဲဆီၣ်ထွဲလီၤစၢ် မၤစၢၤလီၤသးလၢအဂ့ၤကတၢၢ်လီၤ ဘၣ်ဆၣ်သနာ်က့န့ၣ် ခီဖျိလၢတဃူတဖိးဘၣ်အဃိန့ၣ် ဝ့ၢ်သ့ၣ်တဖၣ်အံၤလၢကီၢ်ဆၢန့ၣ် အလဲၤထီၣ်လဲၤထီလၢတဘၣ်ဂုၤဘၣ်ကျဲဘၣ်န့ၣ် အိၣ်နီၤမ့ၢ်နီၤ လၢတၢ်ကဘၣ်ပၢအီၤပၢမံပၢသးလၢပကညီဖိအဂီၢ် ပၢပြးသနူလၢပကညီဖိကစၢ်ပာ်လီၤဝဲဘူးကျဲတအိၣ်နီတဖျၢၣ်ဘၣ်နီၤ. အဃိဒၣ်တၢ်ဂ့ၢ်အံၤဒ်လဲၣ်ဒ်လဲၣ်ဂ့ၤ မီၤစိရိၤသုးသ့ၣ်တဖၣ်ဂုၤဟဲထီၣ်အါထီၣ် ဒီးပသုးမုၢ်သံၣ်ဘိလၢဟ့ၣ်လီၤသးသမူ တဲာ်တဲာ်ဖျုးဖျုး မၤတၢ်ဂ့ၤဂ့ၤဝါဝါသ့ၣ်တဖၣ်စ့ၢ်ကီးဂုာ်ကျဲးစၢးတၢ်သပှၢ်ကတၢၢ် ပှၤသ့ၣ်တဖၣ်န့ၣ် လီၤယူးယီၣ်ပာ်ကဲ မ့ၢ်ပှၤလၢဒိၣ်ပှ့ၤဒိၣ်လီၤ. သနာ်က့ ပှၤလၢ control လၢတၢ်ဖီခိၣ်သ့ၣ်တဖၣ်နာ်က့ လဲၤသးလၢကပံာ်ကပၤ တဂၢၢ်တကျၢၤဘၣ်အိၣ်အဃိန့ၣ် တၢ်နးတၢ်ဖှီၣ်အိၣ်ထီၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိမ့ၢ်တၢ်ဆၢက့ၤသုနီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနံၤလၢအဂ့ၤ ပကထံၣ်လိာ်ကဒီးသးလၢတၢ်ကစီၣ်လၢကမၤဟးဂီၤတၢ်ဂ့ၢ်တၢ်ကျိၤမ့ၢ်လီၤဆီတမံၤမံၤဘၣ်ဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုး.